ဘၣ်န့ၣ်လၢဂဲၤတကိးသ့ၣ်နီၤ, တနံၤအံၤကီယဟဲအီၣ်ပာ်က့ၤစုမနီၤ, လၢအဝဲဒၣ်ကိးဒၣ် သီဃဲၤပှၤခံမနီၤ, သီဃဲၤပှၤခံလံ အိၣ်ဒီးအဘၣ်စၢၤဖးယံၤဘၣ်ဟဲကီးနီၤ, ဟဲအီၣ်မ့ၤ အဝဲဒၣ်ပှၤကွဲမုာ်ဝဲမနီၤ, လၢသီဃဲၤပှၤခံဟဲအီၣ်ပှၤမနီၤ, အဝဲဒၣ်ပှၤညီဒီဒူၣ်နီၤအံၤ ဘၣ်ဒီးဆိကမိၣ်ကလီၤစှၤနီၤ, တၢ်မ့ၢ်ပှၤဖးဝါဒုးဘၣ်ဒီးဟဲတတုၤဒံးဘၣ်ခါအံၤ, အကဘၣ်လၢမုၢ်ဃ့ၢ်ဧါနီၤ, ယဆိကမိၣ်ယနီၤဖျၢၣ်နီၤ, အဘၣ်လၢမုၢ်ဃ့ၢ်လီၤ, အဝဲဒၣ် ပဟဲဆိမး လူဘံၣ် မ့ၢ်လၢတၢ်အီၣ်ဃီဒုးလၢပှဲၤတကိးသ့ၣ်နီၤ, အဝဲတၢ်အီၣ်ကနၤနီၤ, အဝဲပှၤဖီဝဲဒၣ်လၢ တၢ်အီၣ်ဃိးထံ ယဒီးတၢ်ဝဲၢ်ဃ့နီၤ, ပကွၢ်က့ၤလၢန့ၣ်ပၤန့ၣ် အဝဲဒၣ် အညီဒီဒူၣ်နီၤ အခါနီၤ အကအိၣ်ထဲဖးသူဒ်လီၤမး, ဖးဝါဃီဒုးတတုၤဒံးဘၣ်နီၤ, တုၤလၢဖးဝါမ့ၢ်ဟဲကဒီးဘၣ်ဒီးပှၤကညီကပာ်ဒုးဒၣ်ယဲ အဝဲပာ်လၢဖီဖီဒီး လိၣ်န့ၢ်ပၤန့ၣ် ပာ်ဃိဂၤဝဲတဒုဒံး လိၣ်န့ၢ်န့ၣ်, လိၣ်န့ၢ်ပၤန့ၣ်, အမၤ အဝဲဒၣ် လၢတၢ်အီၣ်တၢ်အီဘၣ်ဂီၢ်ဖးလီၤနီၤ, ပာ်လၢပှၤ လၢန့ၣ်ပၤ ကဲတကိးသ့ၣ် အဲၣ်အီၣ်ဘၣ်တကိးမ့ၢ်ယၤနီၤ, အဝဲ ပှၤကယါ ပှၤညၣ်လီၤသ့ၣ်ညါနီၤ, အဝဲဒုးကဲထီၣ်ထီၣ်ညၣ်လီၤ, အိၣ် တၢ်ဘ့ၣ်အိးထီၣ်သးလံ, ပှၤကဲကကါလီၤဝဲ မၤအီၣ်မၤအီၣ်, အိၣ်ဘှံးအိၣ်ဘှံး, အိၣ်ဘှံးလံ, တၢ်ဘျုးလီၤ, မၤဘၣ်မၤဘၣ်, ဟဲတိၢ်သးယပုၢ်ဒ့ဂၤနီၤ, အဝဲဟ့ၣ်ဖဲလီၤမး, တၢ်ကပီၤကနၤလၢတကိးသ့ၣ်, အဝဲဒုး အီၣ်ဘဲ ကိးသ့ၣ်ကယါတတုၤလီၤ, ကီၢ်ဘှံးဘှံးလီၤ, တၢ်ဝံၣ်မးလီၤ, တၢ်ဝဲဃ့ကနၤ, မၤလၢထီၣ်သိလိၣ် ပှၤတကိးသ့ၣ်နီၤ အဝဲ တၢ်အီၣ်ရၣ်ဒံးနီၤ လၢပှၤဖီဝဲ တဲတဲဝဲဒုး တဲတဲဝဲဒုးပှၤဃိဝဲလၢအိၣ်ဒံးမး ပှၤဒီၣ်လီၤအိၣ်ဒံး တၢ်မ့ၢ်သးဒုး ဟ့ၣ်ဖျါတမုာ်ဘၣ်မး လၢဃီဒီးပှၤညီဒီဒူၣ် ကဲသးဒုး ယဆိကမိၣ်တပျၢ်ဝဲဒုးဖးဝါဒုးကတုၤမး အကဘၣ် ဘၣ်လဲၣ် ဟဲဝဲ ဟဲဝဲ အီၣ်ဝံၤလံ နဟဲဖးယံာ်ယံာ်ဒၣ် မုၢ်ကီၢ်ယံာ်ဒၣ် အဝံၤထီၣ်လံ ယၤသ့ၣ်ဝံၤယံာ်လံ မ့ၢ်တၢ်အီၣ်ဒုးလၢပှဲၤ ပှၤမၤလၢပှဲၤလီၤတၢ်အီၣ်ဒုး တၢ်ထံတၢ်နိလၢန့ၣ်ပၤန့ၣ်အိၣ်ဒံးနီၤ ခဲဝဲပကထီၣ်ကွၢ်လၢပှၤဒဲးပူၤမး အဝဲဒၣ်မုၢ်တၢ်မုၢ်ကနီၤဖိလၢန့ၣ် ဟဲအီၣ်ဒၣ်အိၣ်တနီၤနီၤ ဟဲအီၣ်မ့ၤအီထံ လၢပှၤဝဲဒၣ် ပှၤဒီၣ်ပှၤယဲၢ်တၢ်တိၢ်လီၤဒၣ်ပှၤဖီတၢ်လၢပှၤတနီၤ ပှၤကိးသ့ၣ်နီၤ အဝဲတိၢ်နီၣ်ဂ့ၤလၢ အဝဲဒၣ်တကိးလီၢ်လံၤန့ၣ် အိၣ်လၢညါလၢနီၤ ဝံၤလီၤလၢ အဝဲဒၣ် ယပုၢ်ဒ့လၢဂၤဒီး အဝဲလၢညါပှၤဒိၣ်တၢ်ဖိခွါစံတံၤလီၤ ခိၣ်ဆူၣ်ခးထီလၢပှဲၤ လၢညါဒိၣ်တၢ်ဖိခွါစံတံၤ လၢညါခါအတိၢ်လိာ်သးဒုးတဲ ဝဲကံၣ်လီၤမးမး တုၤလၢ 15နံၣ်မးမး တုၤလၢအခါဘျီန့ၣ် တဂၤဂၤတပူၤပူၤဂ့ၤလီၤ ထံၣ်သးဒိၣ်ဒိၣ်လီၤဘၣ် တုၤလၢပှၤဒဲဒံၣ်ဘျီသ့ၣ်ညါဘၣ် တဂၤဂၤတပူၤပူၤဂ့ၤလီၤ အဝဲ မုၣ်ကနီၤလံ နဲဒၣ်မုၣ်ကနီၤဂၤလဲၣ် နီၢ်ဂၤဒဲးဝဲလဲၣ် တၢ်ဂၤယၤ အဖိမုၣ်နီၤဒိၣ်တၢ်ဂ့ၤဘၣ်လဲၣ်ဒီး လဲၣ်န့ၣ် ဖါတံၢ် ဟဲကွၢ် တၢ်မူလဲၣ်န့ၣ် အဝဲဒၣ်ကတဲလၢညါခါဒီး ပလဲၤဃုာ်ဃုာ် ပှၤတဲ အဝဲဒၣ်တၢ်အီၣ်တၢ်အီဒုး အဝဲဒၣ်တၢ်အီၣ်တၢ်အီဒုးလၢပှဲၤလၢယၤဂၤတပှၢ်လီၤက့ၤ ဘၣ် ဆၣ်ဖးယၤလဲၣ် ဘၣ်အိၣ်ယၤန့ၣ်ဒီး မ့ၢ်ဝဲ ဘျီညါဒုးတဒံးလၢညါလီၤမး ဘျီညါဒုးအဝဲပလဲၤသးလၢာ်လံ နံၣ်အါဘျီဒုးတၢ်ဆီတလဲသးက့ၤနီၤ နံၣ်အါဆီတလဲသးလီၤ တဒံးလၢဒိၣ်သီခါလၢၤဘၣ် မ့ၢ်ဒိၣ်သီခါဒုးန့ၣ် ပီၣ်လီၤခံလၢညါ မဲၣ်တရံးဒုး ပီၣ်လီၤခံနကွၢ်ဒီးဂ့ၤ ခုၣ်နူၢ်ယဲအီၤ ကဲတကိးသ့ၣ်နီၤ ပကကွၢ်သ့ၣ်ညါနီၤ ကဲကီးလၢပှၤဒၣ် ဘၣ်တဘၣ်ပထီၣ်ကွၢ်လၢအဝဲဒၣ်ပှၤကမဲာ်လီၤတၢ်အဂီၢ်နီၤ. ပှၤတကိးသ့ၣ်ဘျီညါ အီၣ်ဝံၤအီၣ်ဝံၤဒုးခံဂၤဒုး ကဘၣ်တၢ်ဂၤလီၤဟဲခံဂၤအံၤ, အဝဲအိၣ်န့ၣ်စးလလဲၤလဲၤလီၤနီၤ လူၤစိပၣ်နီတဂၤဘၣ်အံၤ, ကတဲလီၤနီၤ တခိးဝဲဒၣ် ကတဲလီၤပှၤတခိး ဖးဝါလီၤဘၣ်, ဖးဝါအိၣ်ဒၣ်ယံာ်မး အိၣ်လၢတခိးဘံၣ်ခံန့ၣ်နဘူးဂီၢ်ဘၣ်နီၤ, အိၣ်ဒၣ်န့ၣ် လၢမ့ၢ်အီၤသီတၢ်ပၢပာ်န့ၣ် ဘၣ်ဟဲဘူးဂီၢ်ဘၣ်, အဃိဒၣ်န့ၣ် ထိးတချုးလၢၤဘၣ် ပကက့ၤကၠိလီၤ, ဒီးဒီပုၢ်ဒီဝဲၢ်လၢကွၢ်ပတၢ်ယတၢ်ဂီၤမူဒီး တနံၤအံၤတဲ ပာ်တ့ၢ်ညီဖဲလီၤနီၤ, ကိးဒံကိးဂၤနီၤ အိၣ်ဆူၣ်အိၣ်ချ့ယွၤဆိၣ်ဂ့ၤနီၤ, bye.